ဂၤလၢအဂ့ၤ တမူတကိး ပှၤကွၢ်တၢ်ကစီၣ်သ့ၣ်တဖၣ်ကိးဒံကိးဂၤနီၤ, တဂီၤညါအံၤ ယဟံးန့ၢ်ဝဲတၢ်ကစီၣ်တခါ လၢ Manager Online အဝဲကွဲးလီၤတၢ်ကစီၣ်တခါအံၤလၢမဟါတနံၤလံ ဖဲလါထီၣ် 1 သီ 12 2021 အတၢ်ကစီၣ်ခိၣ်တီကွဲးဝဲဒၣ်လၢယိၤကျိာ်ဒ်အံၤ สหประชาชาติชี้ปี 65 ชาวพม่าเกือบครึ่งอยู่ในภาวะยากจน ผลจากโควิด รัฐประหาร တဲဝဲဒၣ်လၢပှၤကညီကျိာ်ဒ်အံၤ တဲဝဲ UN ကီၢ်စၢဖှိၣ်ပာ်ဖျါထီၣ်ဝဲဒၣ် ခဲမဟိတနံၣ်န့ၣ် ကီၢ်ပယီၤပူၤ ပှၤမျးကယၤ 50 ကအိၣ်ဝဲဒၣ်လၢတၢ်ဖှီၣ်တၢ်နး အခီပညီန့ၣ် ပှၤမျးကယၤ 50 န့ၣ် ကဘၣ်ဖှီၣ်ဘၣ်နးဝဲဒၣ် အခီပညီကဖှီၣ်လီၤဝဲဒၣ်န့ၣ်လီၤ. ခီဖျိလၢတၢ်ဂ့ၢ်တၢ်ကျိၤ ဖှီၣ်လီၤအဂ့ၢ်အကျိၤန့ၣ် မ့ၢ်ဝဲဒၣ် တၢတခါန့ၣ် COVID 19 တၢ်ဆူးတၢ်ဆါ အစုၣ်အပျၢ် ဝံၤဘျီန့ၣ် ဆူမဲာ်ညါတခါန့ၣ် မ့ၢ်ဝဲဒၣ်တၢ်ဟံးဆူၣ်တၢ်စိကမီၤသ့ၣ်တဖၣ် အစုၣ်အပျၢ်န့ၣ်လီၤ. အဝဲန့ၣ်မ့ၢ်တၢ်စုၣ်တၢ်ပျၢ်ခံမံၤ လၢပှၤကီၢ်ပယီၤဖိသ့ၣ်တဖၣ် တူၢ်ဘၣ်ကီၤဘၣ်ဝဲဒၣ်ဆၢကတီၢ်နၣ်ရံၣ်ခါအံၤ, ဒီးခီဖျိလၢတၢ်စုၣ်တၢ်ပျၢ်ခံမံၤအံၤန့ၣ် ဒုးဖှီၣ်လီၤယာ်လီၤဝဲဒၣ်ပှၤကီၢ်ပယီၤဖိသ့ၣ်တဖၣ်န့ၣ် ဘၣ်တၢ်တယာ်ဝဲဒၣ်လၢကတုၤဝဲဒၣ်လၢ မျးကယၤ 50 ညါန့ၣ်လီၤ. တၢ်စုၣ်တၢ်ပျၢ်ခံမံၤအံၤန့ၣ် တိခိၣ်တခါန့ၣ် COVID 19 န့ၣ် ပတူၢ်လိာ်အီၤသ့ ပနၢ်ပၢၢ်သ့ တၢ်တခါန့ၣ် ဘၣ်ဟီၣ်ခိၣ်ဒီတဖျၢၣ်ညါလီၤ. ပှၤဟီၣ်ခိၣ်ဖိကိးနီၢ်ဂၤဒဲး ဘၣ်သဂၢၢ်ဒီးတၢ်ကီတၢ်ခဲတခါအံၤ ယိၤကီၢ်ဒၣ်လဲာ် ပဒိၣ်ပပှၢ်သ့ၣ်တဖၣ်န့ၣ် ကဘၣ်ဘျၢလီၤကျိၣ်ဘျၢလီၤစ့ မၤစၢၤပှၤထံဖိကီၢ်ဖိသ့ၣ်တဖၣ်, ဒ်သိးဒီးပှၤထံဖိကီၢ်ဖိသ့ၣ်တဖၣ်န့ၣ် ကကၠီၣ်ထီၣ်မဲာ်ကၠီၣ်ထီၣ်နါ ကအါထီၣ်ကိာ်ပူၤန့ၢ်အဂီၢ်, အဝဲန့ၣ် ပနၢ်ပၢၢ်အီၤသ့ ဘၣ်ဆၣ်သနာ်က့ ဖှီၣ်လီၤယာ်လီၤလၢတၢ်ဟံးဆူၣ်တၢ်စိကမီၤ တၢ်မၤသံမၤဝီတခါအံၤန့ၣ် အဝဲန့ၣ်မ့ၢ်ဝဲဒၣ် တၢ်ဂ့ၢ်တၢ်ကျိၤတခါလၢပတူၢ်လိာ်အီၤတသ့ဘၣ်, တကြၢးကဲထီၣ်အသး ဒီးပှၤကီၢ်ပယီၤဖိဘၣ်လ့ၤတက့ၢ်န့ၣ်လီၤ. ပမ့ၢ်ဘၣ်ကွၢ်ကဒါက့ၤကီၢ်ပယီၤ ဖဲအဝဲဒၣ်ဖံဃဲၤ ပကိးလၢ ဒေါ်အောင်ဆန်းစုကြည် အဝဲဒၣ် အိၣ်ဒီးတၢ်စိတၢ်ကမီၤ အပဒိၣ်ပပှၢ်သ့ၣ်တဖၣ်ပၢတၢ်အဆၢကတီၢ်ခါန့ၣ်ဒီး တၢ်ခွဲးတၢ်ယာ် လၢပှၤကမျၢၢ်သ့ၣ်တဖၣ်အဂီၢ်မ့ၢ်တအိၣ်မျးကယၤပှဲၤပှဲၤဘၣ် ဘၣ်ဆၣ်သနာ်က့ဒီး ကိးညါဝဲကၢတလၢ လၢပှၤသဝီဖိသ့ၣ်တဖၣ်န့ၣ် ဖံးမၤ လဲၤက့ၤလၢတၢ်သဘျ့အပူၤသ့ဖးဒိၣ်ညါ, ဘၣ်ဆၣ်သနာ်က့တုၤမ့ၢ်လၢပှၤအၢပှၤသီ လၢရၤဆၣ်လၢဆၣ်သ့ၣ်တဖၣ် ဟံးဆူၣ်တၢ်စိတၢ်ကမီၤဝံၤအလီၢ်ခံန့ၣ် တၢ်ကီတၢ်ခဲတၢ်နးတၢ်ဖှီၣ်သ့ၣ်တဖၣ်န့ၣ် ပိာ်ထီၣ်ဝဲဒၣ်အခံအကလုာ်ကလုာ်န့ၣ်လီၤ. တၢ်ကစီၣ်န့ၣ် ကွဲးကဒီးဝဲဒၣ်အခိၣ်တီဖီလာ်ဒ်အံၤ တဲဝဲကီၢ်စၢဖှိၣ်ပာ်ဖျါထီၣ်ဝဲဒၣ် လၢကီၢ်ပယီၤပူၤန့ၣ် ခါခါအံၤန့ၣ် တၢ်ဖှီၣ်တၢ်နးသ့ၣ်တဖၣ်န့ၣ် ကအါထီၣ်ဝဲဒၣ် သၢစးလၢကီၢ်ပယီၤအပူၤန့ၣ်လီၤ. အဃိသတးန့ၣ် တဲဝဲဒၣ် ပှၤကီၢ်ပယီၤပူၤ ကတုၤဝဲဒၣ်လၢဖးဖီညါ ခါခါအံၤ အသုဝဲသ့ၣ်တဖၣ်န့ၣ် အိၣ်ဝဲဒၣ်လၢ ပကတဲဒ်လဲၣ် မ့မ့ၢ်တၢ်ဒူၣ်တၢ်ဆၢန့ၣ် အအံၤပၢ်အံၤ ပှၤအီၣ်ဘၣ်အီဘၣ်ဒံး လၢအံၤတကပၤန့ၣ် ပှၤအီၣ်ဘၣ်အီဘၣ်လၢအံၤတကပၤန့ၣ် ပှၤတအီၣ်ဘၣ်တအီဘၣ်ဘၣ်. အဃိသတးဒီး တဲဝဲဒၣ် ပှၤမျးကယၤ 50 န့ၣ် ခါခါအံၤန့ၣ် အိၣ်ဝဲဒၣ်လၢအံၤတကပၤ အခီပညီအိၣ်လၢတၢ်ခၢၣ်သး ဒီးကလီၤတဖှိၣ်ကဒါက့ၤ လၢအဖှီၣ်အယာ်တကပၤန့ၣ်လီၤ. အဃိသတးန့ၣ် တဲဝဲဒၣ်တၢ်ကီတၢ်ခဲလၢအကဲထီၣ်သးဒ်အံၤသ့ၣ်တဖၣ်န့ၣ် တနီၤတဲဝဲဟဲသးလၢ COVID 19 တၢ်တခါန့ၣ် ပနၢ်ပၢၢ်အီၤသ့, ဒီးတနီၤဟဲဝဲဒၣ်သးလၢ ပယီၤသုးသ့ၣ်တဖၣ်ဟံးဆူၣ်တၢ်စိတၢ်ကမီၤ အဃိသတး တဲဝဲအဝဲ ခီဖျိလၢပယီၤသုးဟံးဆူၣ်တၢ်စိတၢ်ကမီၤန့ၣ် မ့ၢ်တၢ်မၤလီၤ မ့ၢ်တၢ်ဖၠးတဲာ် မ့ၢ်တၢ်ဒီၣ်တူာ်ကွံာ်ဝဲဒၣ် တၢ်လဲၤထီၣ်လဲၤထီအကျဲလၢဘၣ်တၢ်စးထီၣ်အီၤ ဖဲန့ၣ်တယံာ်ဒံးဘၣ် အခီပညီန့ၢ်ဒၣ်ထဲအနံၣ် 10 အတီၢ်ပူၤဒံးဒၣ်တၢ်န့ၣ်လီၤ. အဝဲန့ၣ်တၢ်ကစီၣ်ခိၣ်တီဖီလာ် တဲဝဲဒၣ်လၢပယီၤသုးသ့ၣ်တဖၣ်ဟံးဆူၣ်တၢ်စိတၢ်ကမီၤလၢ ဒေါ်အောင်ဆန်းစုကြည် ဖဲလါ February ထီၣ် 1 သီန့ၣ်ဒီး ဒုးကဲထီၣ်မးတၢ်ခံခူၣ်ဘးလီၤ လၢထံလီၢ်ကီၢ်ပူၤ လၢဘၣ်ထွဲဘၣ်ဃးလိာ်သးကဒါက့ၤဒီးဒီမုၢ်ကျိၤဝဲၤကွာ်သ့ၣ်တဖၣ် ဝံၤဘျီပယီၤသုးသ့ၣ်တဖၣ်န့ၣ် သူဝဲဒၣ်တၢ်စုဆူၣ်ခီၣ်တကး လၢတၢ်ကမၤလီၤမုၢ်ပြံပြါ မၤနၢၤကွံာ်ဝဲဒၣ်ပှၤလၢအလဲၤပာ်ဖျါထီၣ်သးသ့ၣ်တဖၣ်န့ၣ်လီၤ. အဃိသတးဒီးန့ၣ် တဲဝဲဒၣ်တၢ်တခါအံၤ ကဲထီၣ်မးတၢ်ကီတၢ်ခဲဖးဒိၣ်တခါ လၢပှၤက ပကတဲဒ်လဲၣ် လူၤကူစါလူၤယါဘျါက့ၤဝဲဒၣ် COVID 19 အဂီၢ်န့ၣ် ပှၤကူစါယါဘျါက့ၤဝဲဒၣ်န့ၣ် တလၢလၢပှဲၤပှဲၤလၢၤဘၣ်. အခီပညီန့ၣ်လၢ ခီပညီထံကီၢ်တၢ်အိၣ်သးမ့ၢ်ဘၣ်ဂီၢ်န့ၣ် ကီၢ်ပယီၤအဆူၣ်ချ့ဝဲၤကျိၤသ့ၣ်တဖၣ်န့ၣ် ကဒုးတၢ်ဒီးတၢ်ဆူးတၢ်ဆါတခါအံၤ လၢဂံၢ်ဘါပှဲၤပှဲၤလီၤ. ဘၣ်ဆၣ်သနာ်က့ခီဖျိလၢပယီၤသုးသ့ၣ်တဖၣ်ဟံးဆူၣ်တၢ်စိတၢ်ကမီၤဝံၤဘျီန့ၣ် ကသံၣ်သရၣ်သ့ၣ်တဖၣ်န့ၣ် လၢကဒုးဘၣ်က့ၤတၢ်ဒီးတၢ်ဆူးတၢ်ဆါ COVID 19 မျးကယၤပှဲၤပှဲၤအဂီၢ်န့ၣ် တနီၤနီၤဟးထီၣ်ကွံာ်လၢတၢ်ဖံးတၢ်မၤဘၣ်ဒုးကဒါက့ၤတၢ်ဒီးအပဒိၣ်လၢအအၢသံတဖုအံၤကဒီးန့ၣ်လီၤ. ဝံၤဘျီန့ၣ် တဲဝဲဒၣ်ဖဲဘၣ်တၢ်လဲၤသံကွၢ်ဝဲဒၣ် ဒူၣ်ဖိထၢဖိ အဝဲဒၣ်ခဲလၢာ် 1200 ဖျၢၣ် အခီပညီဒီး 1200 ဖျၢၣ် လၢဘၣ်တၢ်လဲၤသံကွၢ်သံဒိး ဘၣ်တၢ်မၤနီၣ်မၤဃါ မ့မ့ၢ်ပကိးလၢတၢ်ကတိၤမုၢ်ဆ့ၣ်မုၢ်ဂီၤဒီး poll, poll ပှၤလဲၤသံကွၢ်သံဒိးဝဲဒၣ်အိၣ်ဒီးတၢ်မၤနီၣ်မၤဃါန့ၣ် အဝဲတဲဝဲဒၣ်ခါခါအံၤန့ၣ် ကီၢ်ပယီၤပူၤန့ၣ် သ့ၣ်ညါဘၣ်ဝဲဒၣ်လၢပှၤ 1200 အတၢ်ပာ်ဖျါန့ၣ် တဲဝဲဒၣ်ကီၢ်ပယီၤပူၤ ခါလီၤအခီၣ်ဆူတၢ်ဖှီၣ်တၢ်ယာ်အကျဲန့ၣ်လီၤ. တဲဝဲဒၣ်ဒ်န့ၣ် ဝံၤဘျီန့ၣ် တဲဝဲတၢ်ခါလီၤခီၣ်ဆူတၢ်ဖှီၣ်တၢ်ယာ်အံၤန့ၣ် ဒုးကဲထီၣ်ဒုးသ့ၣ်ညါပှၤလၢ အခီပညီလၢအပူၤကွံာ် ပှၤအိၣ်ဝဲဒၣ်တကလုာ် ပမ့ၢ်နီၤဖးလီၤသၢဒူၣ် တိခိၣ်တဒူၣ်န့ၣ် တထ့ကၠီၤပၤ ပှၤသ့ၣ်တဖၣ်န့ၣ် ဒုးဖှီၣ်လီၤယာ်လီၤတသ့ဘၣ် အိၣ်ဒီးတၢ်ထူးတၢ်တီၤအါမး ဒ်လဲၣ်ဒ်လဲၣ်ဒုးတၢ်ဖှီၣ်တၢ်နးတၢ်ကီတၢ်ခဲလၢကဲထီၣ်လၢကီၢ်ပယီၤပူၤန့ၣ် မၤအီၤတန့ၢ်ဘၣ်. ဆူမဲာ်ညါတဒူၣ်န့ၣ် ပှၤသ့ၣ်တဖၣ်အံၤန့ၣ် ဖဲအပူၤကွံာ်ဒုး အီၣ်ဘၣ်အီဘၣ်ကစီဒီ မ့ၢ်တအိၣ်အါအါဂီၢ်ဂီၢ်ဘၣ် ဘၣ်ဆၣ်သနာ်က့ တၢ်ဖံးတၢ်မၤအိၣ်ဒံး ကျိၣ်စ့အိၣ်ဒံး လၢမ့ၣ်အူမီၤတကါဒီးအိၣ်ဒံးတနီၤဒံး ဘၣ်ဆၣ်သနာ်က့ဒီး တမ့ၢ်လၢအိၣ်အါအါဂီၢ်ဂီၢ်ဘၣ်. မ့မ့ၢ်လၢအဝဲတဖုန့ၣ်ဒုးဖှီၣ်ဘၣ်စၢၤလံ. အဃိသတးန့ၣ် တဲဝဲဒၣ်ပှၤလၢအအိၣ်လၢတၢ်ခၢၣ်သးတဖုအံၤန့ၣ် ကကဲထီၣ်ကဒါက့ၤ ပှၤဖှီၣ်ပှၤယာ်န့ၣ်လီၤ. အဝဲအံၤန့ၣ် အခီပညီန့ၣ်ဒီး ပနၢ်ပၢၢ်အီၤသ့လီၤမ့ၢ်ဧါ, သုနၢ်ပၢၢ်လီၤမ့ၢ်ဧါ, ယဟ့ၣ်တၢ်အဒိတခါအံၤ, ပှၤလၢအအီဘၣ်ဒံး အီဘၣ်ဒံး အိၣ်ဒီးလၢမ့ၣ်အူမီၤတကါဒံးသ့ၣ်တဖၣ်န့ၣ် ခါခါအံၤန့ၣ် ပှၤသ့ၣ်တဖၣ်န့ၣ် ခါဃီၤဝဲဒၣ်အခီၣ်ဆူတၢ်ဖှီၣ်တၢ်နးအကျဲန့ၣ်လီၤ. အဃိသတး မ့မ့ၢ်လၢပှၤလၢအဖှီၣ်ဘၣ်စၢၤလံသ့ၣ်တဖၣ်ဒီး နတလိၣ်ဆိကမိၣ်လၢအဂ့ၢ်အကျိၤလၢၤဘၣ်. အဝဲန့ၣ်မ့ၢ်ဝဲဒၣ် UN အရူ လၢအအိၣ်သူၣ်လီၤအသးလၢ Asia Pacific သ့ၣ်တဖၣ်အတၢ်ပာ်ဖျါန့ၣ်လီၤ. ဝံၤဘျီန့ၣ်ဒီး ဘၣ်ဃးဒီးတၢ်ဂ့ၢ်တၢ်ကျိၤတခါအံၤန့ၣ်နီၤ ပှၤမၤတၢ်ကစီၣ် Reuters န့ၣ် လဲၤသံကွၢ်ဝဲဒၣ် ပယီၤသုးပဒိၣ်တဖုအံၤ အပှၤကတိၤတၢ်ပၢ ဘၣ်ထွဲဘၣ်ဃးလိာ်သးဒီးတၢ်ဂ့ၢ်တၢ်ကျိၤတခါအံၤ ဘၣ်ဆၣ်သနာ်က့ ပယီၤပှၤကတိၤတၢ်ပၢတစံးဆၢတၢ်နီတမံၤဘၣ်. အဝဲန့ၣ်မ့ၢ်ဝဲဒၣ် Reuters အတၢ်ပာ်ဖျါ တဲဝဲဒၣ် ဒီးတၢ်လၢအလီၤပျံၤဒီးလၢအအၢအသီကတၢၢ်န့ၣ် တဲဝဲဒၣ်လၢခါခါအံၤ လၢကီၢ်ပယီၤပူၤန့ၣ် UN အတၢ်မၤနီၣ်မၤဃါသ့ၣ်တဖၣ်န့ၣ် ထံၣ်ဘၣ်ဝဲဒၣ်လၢယိၤကျိာ်တဲဝဲဒၣ်ဒ်အံၤ ประเมินว่าจำนวนผู้ที่อยู่ต่ำกว่าเส้นความยากจนอาจจะเพิ่มขึ้นสองเท่า จาก 24.8% เป็น 46.3% နီၤ တဲဝဲဒၣ်ခါခါအံၤန့ၣ် ပှၤလၢအအိၣ်ဝဲဒၣ် မ့ၢ်ကီးယတဲဖဲတၢ်ခၢၣ်သးတဒူၣ်န့ၣ် နီၤ လၢကခါလီၤဝဲဒၣ်ခီၣ်ဆူတၢ်ဖှီၣ်တၢ်ယာ်အကျဲန့ၣ် ပှၤသ့ၣ်တဖၣ်န့ၣ် နီၤ ကအါထီၣ်ဝဲဒၣ်ခံစးညါန့ၣ်လီၤ. အခီပညီလၢအပူၤကွံာ်န့ၣ် အိၣ်ဝဲဒၣ် 124, 125 နီၤ ခါခါအံၤန့ၣ် တဲဝဲဒၣ် ဘၣ်တၢ်တယာ်ဝဲဒၣ်လၢကအါထီၣ်ဝဲဒၣ်တုၤလၢ 146 ညါန့ၣ်လီၤ. အဃိသတးန့ၣ် တဲဝဲဒၣ် ကီၢ်ပယီၤပူၤ ပှၤဖှီၣ်ပှၤနးသ့ၣ်တဖၣ်ကအါထီၣ်ဝဲဒၣ်သၢစး လၢခဲမဟိတနံၣ်အတၢ်ဒွးအပူၤန့ၣ်လီၤ. အဝဲအံၤန့ၣ် မ့ၢ်တၢ်လၢအလီၤဘၣ်ယိၣ်တခါ နီၤ မ့ၢ်တၢ်လၢအလီၤဘၣ်ယိၣ်တခါ ဘၣ်မနုၤဃိသတးလဲၣ်န့ၣ် ပမ့ၢ်တဲလၢတဘၣ်ဃူတဘၣ်ဃးလိာ်သးဒီးပှၤဘၣ် OK ပတဲသ့ တနီၤနီၤကအိၣ်လၢကီၢ်ချၢ တနီၤနီၤကအိၣ်လၢတၢ်ဖံးတၢ်မၤလၢအီၣ်ဘၣ်အီဘၣ်ဂ့ၤဂ့ၤဘၣ် ဘၣ်ဆၣ်သနာ်က့တၢ်လၢပဘၣ်သ့ၣ်ညါတခါ ပပှၤကလုာ်အိၣ်လၢန့ၣ်အါမးန့ၣ်လီၤ. အဃိသတးန့ၣ် ထံကီၢ်တၢ်ဖှီၣ်လီၤနးလီၤန့ၣ် အခီပညီဘၣ်ထွဲဘၣ်ဃးဃုာ်ဒီးပပှၤကလုာ်အတၢ်ဖှီၣ်လီၤနးလီၤစ့ၢ်ကီးန့ၣ်လီၤ. ဝံၤဘျီန့ၣ် နီၤ အဝဲဒၣ်ပှၤလၢအလဲၤသံကွၢ်သံဒိးတၢ်သ့ၣ်တဖၣ် poll နီၤ ပှၤလၢအမၤနီၣ်မၤဃါတၢ်သ့ၣ်တဖၣ်န့ၣ် အဝဲလဲၤသံကွၢ်ဝဲဒၣ်ပှၤလၢဝ့ၢ်တတီၤ နီၤ ပှၤလၢအအိၣ်လၢဝ့ၢ်ပူၤသ့ၣ်တဖၣ်တနီၤန့ၣ် တဲဝဲဒၣ် ဒိးန့ၢ်ဘၣ်ဝဲဒၣ်တၢ်စံးဆၢဒ်အံၤ တဲဝဲဒၣ်လၢခါခါအံၤ ပ ပကျိၣ်ပစ့လၢညါလၢပပာ်ဃာ်အီၤသ့ၣ်တဖၣ်န့ၣ် အခီပညီကျိၣ်စ့ဒုးကအိၣ်တနီၤ ဒ်သိးဒီးယတဲမုၢ်ကီးပှၤလၢတၢ်ခၢၣ်သးတဒူၣ်န့ၣ် တဲဝဲဒၣ်ပကျိၣ်ပစ့လၢအအိၣ်ပာ်သ့ၣ်တဖၣ်ခါခါအံၤန့ၣ် ပတၢ်န့ၣ်လီၤစှၤကွံာ်လံ တဲဝဲဒၣ် ขณะที่เราไม่มีเงินเหลือเก็บอยู่ တဲဝဲဒၣ် ပကျိၣ်ပစ့လၢပပာ်ဃာ်အီၤသ့ၣ်တဖၣ်န့ၣ် ခါခါအံၤန့ၣ် လၢာ်န့ၢ်ပှၤလံ တဲဝဲဒၣ် ဒီးတဲဝဲဒၣ် သၢဂၤလၢတဂၤအပူၤန့ၣ် သၢဂၤလၢတဂၤအကျါန့ၣ် ဟ့ၣ်ဝဲဒၣ်တၢ်စံးဆၢ တဲဝဲဒၣ်လၢခါခါအံၤန့ၣ် သးစဲးကၢးလၢသးသူအီၣ်အီၤလၢမုၢ်ဆ့ၣ်မုၢ်ဂီၤအံၤန့ၣ် သးဘၣ်ဆါအီၣ်ကွံာ်အီၤလံန့ၣ်လီၤ. အဃိသတးဒီးန့ၣ် တဲဝဲဒၣ်တၢ်လၢကီၢ်ပယီၤပူၤန့ၣ် ပှၤလၢအသူစဲးကၢးသ့ၣ်တဖၣ်န့ၣ်ဒီး မ့ၢ်ပှၤလၢအနီၣ်ဂံၢ်ဖးအါညါ ဒီးမ့ၢ်စ့ၢ်ကီးဝဲဒၣ် တၢ်လၢ ဘၣ်တၢ်သူဝဲဒၣ်လၢတၢ်လဲၤတၢ်က့ၤလၢကီၢ်ပယီၤပူၤန့ၣ် အအါကတၢၢ်စ့ၢ်ကီးန့ၣ်လီၤ. တဲဝဲဒၣ်ဒ်န့ၣ် အဃိသတးဒီးန့ၣ် တနီၤနီၤန့ၣ်ဒီး တဲဝဲဒၣ်သၢဂၤအကျါတဂၤန့ၣ် ဘၣ်ဆါအီၣ်ကွံာ်စဲးကၢးလံ. အခီပညီန့ၣ်ဒီးပှၤသ့ၣ်တဖၣ်န့ၣ် စးထီၣ်ဘၣ်သဂၢၢ်ဒီးတၢ်ဖှီၣ်တၢ်နး ဒီးကခါလီၤဝဲဒၣ်ခီၣ်အစု ဆူပှၤလၢ ကဘၣ်ကဲထီၣ်က့ၤဝဲဒၣ်ပှၤဖှီၣ်ဖိန့ၣ်သုန့ၣ် မ့ၢ်တဲလၢတၢ်ကတိၤလၢာ်လၢာ်န့ၣ် အဃိသတးဒီးန့ၣ် တၢ်ကစီၣ်န့ၣ်ကွဲးကဒီးဝဲဒၣ်လၢယိၤကျိာ်ဒ်အံၤ တဲဝဲ นอกจากนี้ยังมีแนวโน้มที่เพิ่มขึ้นอย่างชัดเจนของครัวเรือนที่กินอาหารน้อยลง တဲဝဲဒၣ်လၢပှၤကီၢ်ပယီၤပူၤဒူၣ်ဖိထၢဖိတနီၤန့ၣ် လဲၤသးနီၤအါထီၣ်လၢပှၤသ့ၣ်တဖၣ်တနီၤနီၤ ဒူၣ်ဖိထၢဖိဘၣ်တဖျၢၣ်ဖျၢၣ်န့ၣ် ကဘၣ်အီၣ်လီၤစှၤကွံာ်ဝဲဒၣ်တၢ်အီၣ်တၢ်အီန့ၣ်လီၤ. အဝဲအံၤန့ၣ်မ့ၢ်တၢ်လၢအလီၤဘၣ်ယိၣ်သးအုးဖးဒိၣ်တခါညါ ဝံၤဘျီန့ၣ် တဲဝဲဒၣ်ဒ်အံၤ ခါခါအံၤ ပှၤကၠိဖိတနီၤဒၣ်လဲာ် ကဘၣ်စံၣ်ထီၣ်ကွံာ်ဝဲဒၣ် လၢခီပညီထီၣ်ကၠိတချုးဖျိဒံးဘၣ်အဆၢကတီၢ်ခါန့ၣ် ဘၣ်စံၣ်ထီၣ်ကွံာ်ဝဲဒၣ်လၢတၢ်ဘၢၣ်တီၤ ခီဖျိလၢပှၤသ့ၣ်တဖၣ်န့ၣ် ကဘၣ်လဲၤဃုကျိၣ်ဃုစ့လုၢ်အီၣ်က့ၤ နီၢ်ခိသးသမူန့ၣ်လီၤ. အါထီၣ်ဝဲဒၣ်ရုရုန့ၣ်လီၤ တဲဝဲဒၣ်ဒ်န့ၣ်. အဃိသတးန့ၣ်ဒီး ဆူမဲာ်ညါန့ၣ် အဝဲကွဲးကဒီးဝဲဒၣ်လၢ ဝ့ၢ်ဒိၣ်ဒံးအမ့ၢ်ဝဲဒၣ် ဝ့ၢ်တကူၣ်မ့ၢ်ဂ့ၤ, မါဒလ့သ့ၣ်တဖၣ်မ့ၢ်ဂ့ၤ, ဝ့ၢ်ခံဖျၢၣ်အပူၤအံၤန့ၣ် မ့ၢ်ဝဲဒၣ်ဝ့ၢ်လၢပှၤလၢအမၤသ့အီၣ်အိၣ် ပှၤလၢအိၣ်ဒီးတၢ်ထူးတၢ်တီၤအါအါဂီၢ်ဂီၢ်, ဒီးပှၤလၢ မၤသ့အီၣ်အိၣ်ဖဲအကြၢးသ့ၣ်တဖၣ် အဃိသတးန့ၣ် တဲဝဲဒၣ် ခါခါအံၤပှၤသ့ၣ်တဖၣ်န့ၣ် ဘၣ်သဂၢၢ်ဝဲဒၣ်ဒီးမုၢ်ကျိၤဝဲၤကွာ်အတၢ်ဒိၣ်ထီၣ်သ့ၣ်တဖၣ်န့ၣ် ပတုာ်ကွံာ်အသးတထံၣ်ဃီတကးဒံးဘၣ် ပတုာ်ကွံာ်အသးန့ၣ်ဘၣ်ဒၣ်လီၤ. မုၢ်ကျိၤဝဲၤကွာ်သ့ၣ်တဖၣ်န့ၣ် စးထီၣ်ဂုၤကဒါက့ၤအလီၢ်ခံ ဝံၤဘျီန့ၣ် တဲဝဲဒၣ်ပှၤလၢအိၣ်ဒီးမုၢ်ကျိၤဝဲၤကွာ်တၢ်ဖံးလီၢ်မၤလီၢ်လၢအဆံးသ့ၣ်တဖၣ် ဒ်သိးဒီးပကတိၤတၢ်ကတိၤမုၢ်ဆ့ၣ်မုၢ်ဂီၤ ပှၤလၢအကဲသထ့ဖိသ့ၣ်တဖၣ်န့ၣ် ခါခါအံၤန့ၣ် အသုဝဲသ့ၣ်တဖၣ်န့ၣ် လၢအိၣ်ဒီးအပျဲၢ်အဂၤတအါဘၣ်, အိၣ်ဒီးအပျဲၢ်အဂၤယဲၢ်ဂၤဃုဂၤ အဂၤ 10 တအါန့ၢ်အဂၤ 30 ဘၣ်သ့ၣ်တဖၣ်န့ၣ် ဘၣ်သဂၢၢ်ဒီးတၢ်ကီတၢ်ခဲလံ တဲဝဲဒၣ်လၢပှၤသ့ၣ်တဖၣ်န့ၣ် ခီဖျိလၢအသုဝဲသ့ၣ်တဖၣ်န့ၣ် အတၢ်ဖံးတၢ်မၤ ဘၣ်ပတုာ်ကွံာ်အသး ဘၣ်ပတုာ်ကွံာ်အသး ဒ်အမ့ၢ်ဝဲဒၣ် ပှၤထါတၢ်ပှၤမၤဘၣ်ဃးဒီးတၢ်ကံၢ်ဘူၣ်ကံၢ်ညါသ့ၣ်တဖၣ်, ဝံၤဘျီန့ၣ်ဒီးတၢ်သူၣ်ထီၣ်တၢ်ဘှီထီၣ်သ့ၣ်တဖၣ်, ဝံၤဘျီန့ၣ်ဒီးတၢ်ဖံးတၢ်မၤလၢအဘၣ်ဃးဒီး service သ့ၣ်တဖၣ်, တၢ်မၤသ့ၣ်တဖၣ်န့ၣ် ခါခါအံၤန့ၣ် တဲဝဲဒၣ်လၢ ဘၣ်ပတုာ်ကွံာ်ဝဲဒၣ် ဒီးဘၣ်လီၤမၢ်ကွံာ်ဝဲဒၣ် ဒီဒူၣ်ညါလံန့ၣ်လီၤ. အဝဲအံၤန့ၣ်မ့ၢ်ဝဲဒၣ်တၢ်လီၤဘၣ်ယိၣ်သးအုးအဒိၣ်ကတၢၢ်တခါန့ၣ်လီၤ. ဒီးတၢ်ကစီၣ်လၢအကတၢၢ်န့ၣ် ကွဲးဝဲဒၣ်လၢ ကတၢၢ်ကတၢၢ်တဝၢ်ဒံးဘၣ် ဘၣ်ဆၣ်ဒီးယဆိကမိၣ်သးလၢအဝဲအံၤဒီး ပကတဲတ့ၢ်မးလၢတၢ်ကစီၣ်လၢအရ့ဒိၣ်ရ့ဒိၣ်န့ၣ်ဒီး ယတဲပၠးသုလၢာ်လံ ကွဲးက့ၤဝဲဒၣ်လၢကီၢ်ပယီၤအပဒိၣ်သုးပဒိၣ်ခါခါအံၤသုန့ၣ် အဝဲတဲဝဲဒၣ်လၢပဂုာ်ကျဲးစၢးသပှၢ်ပှၢ်လီၤ. ဒ်သိးဒီးပမုၢ်ကျိၤဝဲၤကွာ်သ့ၣ်တဖၣ်န့ၣ် ကလဲၤသးဆူညါကွ့ၢ်ကွ့ၢ် ဘၣ်ဆၣ်သနာ်က့ အဝဲဒၣ်လဲၤစူးကဒီးဝဲဒၣ်တၢ်ကမၣ်တခါအံၤ လၢပှၤလၢအကူၣ်ထီၣ်တၢ်အၢသ့ၣ်တဖၣ်တဲဝဲဒၣ်အတၢ်ဖံးတၢ်မၤလီၤ. ခီပညီန့ၣ် အဲၣ်ဒိးပဲာ်အၢပဲာ်သီဝဲဒၣ် PDF မ့ၢ်ဂ့ၤ, ကလုာ်ဒူၣ်လၢအစိာ်တၢ်စုကဝဲၤသ့ၣ်တဖၣ်မ့ၢ်ဂ့ၤ, ဒီးပှၤလၢအဆီၣ်ထွဲ ပှၤလၢအမၤတၢထီၣ်တၢလီၤတၢ်သ့ၣ်တဖၣ်အံၤအလိၤ, အဝဲဒၣ်ပဲာ်အၢပဲာ်သီဝဲဒၣ် တဲဝဲပမုၢ်ကျိၤဝဲၤကွာ်လၢ အလဲၤထီၣ်လဲၤထီတသ့ဘၣ်န့ၣ် ဟဲသးကျဲအဂၤဖးဒိၣ်တဘိန့ၣ် မ့ၢ်ဒၣ်ပှၤသ့ၣ်တဖၣ်အံၤလီၤ တဲဝဲဒၣ်အတၢ်ဟူးတၢ်ဂဲၤ အဃိသတးန့ၣ်ဒီး မ့မ့ၢ်လၢအဂ့ၢ်အကျိၤလၢကလီၤတံၢ်လီၤဆဲးဃီ တတဲဝဲဒၣ်ဒုးတအိၣ်ဘၣ်, အိၣ်ဒၣ်ပဲာ်အၢပဲာ်သီ နးစံၣ်နးစိၤဝဲဒၣ်လၢတၢ်အုၣ်သးတအိၣ်ဘၣ်န့ၣ်လီၤ. အဝဲအံၤန့ၣ်မ့ၢ်ဝဲဒၣ်တၢ်ကစီၣ်တခါ လၢပကဘၣ်ပာ်သူၣ်ပာ်သး, တၢ်ကစီၣ်တခါအံၤ ဆိကမိၣ်သးလၢတနီၤနီၤဒုးကနၣ်ဝဲဒၣ် ပကတဲဒ်လဲၣ် တပာ်လုၢ်ပာ်ပှ့ၤဝဲဒၣ်ဘၣ်, တၢ်တဘၣ်ဃးဒီးတၢ်ဒုးတၢ်ယၤအဂ့ၢ်အကျိၤဘၣ်, တဘၣ်ဃးဒီးတၢ်ခးသံပယီၤဘၣ်, တဘၣ်ဃးဒီး BGF အဂ့ၢ်အကျိၤဘၣ်, အဃိသတးပှၤတနီၤကနၣ်ဝဲဒၣ် တကနၣ်ဝဲဒၣ်ဘၣ် ကကန့ၣ်မး, ခီပညီအိးထီၣ်ဝဲဒၣ်တလဲၤတလၢကွံာ်ဝဲဒၣ်လီၤ. ဘၣ်ဆၣ်သနာ်က့ ပမ့ၢ်ပာ်သူၣ်ပာ်သးခီန့ၣ် အဝဲအံၤမ့ၢ်ဝဲဒၣ်တၢ်ကစီၣ်တခါ လၢပကဘၣ်ပာ်သူၣ်ပာ်သး လၢထံကီၢ်တဘ့ၣ်အံၤအပူၤန့ၣ်လီၤ. ခီဖျိလၢပဘူးပတံၢ်ပဆွံပမိၢ်ပမိၢ်ပပၢ် ပှၤလၢပသ့ၣ်ခိးသ့ၣ်ညါအီၤသ့ၣ်တဖၣ်အိၣ်ဒံးလၢအပူၤန့ၣ်လီၤ. တဂီၤညါအံၤ ဒုးသ့ၣ်ညါတမူတကိးသ့ၣ်တဖၣ်ထဲထဲအံၤလီၤ. တၢ်ဘျုးလီၤ.